ဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါပဝဲ မုၢ်တြီၢ် news မုၢ်တြီၢ်တၢ်ကစီၣ် ပကပာ်ဖျါထီၣ်န့ၢ်သုတၢ်ကစီၣ်, တၢ်ကစီၣ်အခိၣ်တီမ့ၢ်ဝဲဒၣ် တၢ်ဒုးကဲထီၣ်ဒီးပယီၤသုးဟဲအါထီၣ်လၢသုးက့ 5 အလီၢ်ကဝီၤ, ဖဲလါယူၤထီၣ်ဝဲဒၣ် 23 သီ 2021 နံၣ်န့ၣ် ဂီၤခီ 9 နၣ်ရံၣ် 40 မံးနံးအဆၢကတီၢ်, ပယီၤသုးဒီး BGF သုးပာ်ဖှိၣ်လိာ်အသး ပှၤဂံၢ်ဘါကအိၣ် 300 ဂၤဃၣ်ဃၣ် ဟဲထီၣ်တုၤဘီပီၣ်ထးဒီး ဖဲအနၣ်ရံၣ် 10 25 မံးနံးအဆၢကတီၢ် ဟဲထီၣ်တုၤဝဲဒၣ်သဲးခီၣ်ထးအသဝီအဆၢကတီၢ် သုးက့ 1 ဒီးသုးက့ 3 ပာ်ဖှိၣ်ထီၣ်လိာ်အသးခးဝဲတဘျီ, ပယီၤသံဘၣ်ဒိပှဲၤဂၤန့ၣ် တၢ်တသ့ၣ်ညါဘၣ်အဂ့ၢ် လီၢ်ကဝီၤတၢ်ကစီၣ်စံးဝဲဒၣ်ဒ်န့ၣ်လီၤ. မ့မ့ၢ်လၢ KNLA သုးမုၢ်ဒိၣ်တပၤ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. ဒီးမၤကဒီးဖဲလါယူၤ 23 သီ 2021 နံၣ်န့ၣ် ဟါခီ 1 နၣ်ရံၣ် 15 မံးနံးအဆၢကတီၢ်, သုးက့ 5 စုဒုၣ်တီၤဖီလာ် သုးရ့ၣ် 15 သုးရ့ၣ်ဝၤခးဒီးသုးရ့ၣ် 15 သုးဒ့ 1 ပာ်ဖှိၣ်ထီၣ်အသး နုာ်လီၤခးဝဲဒၣ်ပယီၤဖဲ ဝၣ်လိၣ်သုးကလၢၤတဘျီအဃိ ပယီၤသုးတကပၤသံဝဲဒၣ်တဂၤ မ့မ့ၢ်လၢ KNLA တပၤ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ခဲအံၤလၢမုၢ်တြီၢ်ကီၢ်ရ့ၣ် သုးက့ 5 တကပၤ ကီၢ်ဆၣ်ဒံးအမ့ၢ်ဒွဲၣ်လိကီၢ်ဆၣ်ဟီၣ်ကဝီၤအပူၤ ဖဲလါယူၤ 23 သီ 2021 နံၣ်အနံၤ ပယီၤသုးဒီး BGF သုးပာ်ဖှိၣ်ထီၣ်လိာ်သး ဟဲနုာ်လီၤကပံာ်ထး ဒီးလဲၤခီၣ်ထံးကရူၢ်သဝီဖဲ မုၢ်ထူၣ် ဖဲ 12 နၣ်ရံၣ် 30 မံးနံးအဆၢကတီၢ် သုးရ့ၣ် 102 နုာ်လီၤခးအီၤတဘျီ ပှၤဘၣ်ဒိသံပှဲၤဂၤအဂ့ၢ် တၢ်တသ့ၣ်ညါဒံးဘၣ် တၢ်ကစီၣ်စံးဝဲဒၣ်န့ၣ်လီၤ. တၢ်ကစီၣ်လၢပဒိးန့ၢ်ဘၣ်တနံၤညါမ့ၢ်ဒၣ်ပှဲၤအံၤလီၤ. တၢ်ဘျုးဒိၣ်မး.